စဝၤဒံခး ဂီၤနံၤဟါလၢအဂ့ၤ, FC လီၤအဲၣ်ဒိး ပရံသးဒိၣ်တၢ်ဂ့ၢ်ကိးဂၤကိးဂၤနီၤ. ကဲတနံၤညါအံၤ ဘၣ်ဃးဒီးဒ်သိးလၢအဝဲ အဝဲ မဲာ်ချံအတၢ်ဂ့ၢ်နီၤ, မဲာ်ချံအလီၤဆီနီၤ, ပကတဲနီၤ. ကဲ တၢ်တနံၤညါအံၤဝဲ ဒ်သိးလၢအဝဲ ကၠီကီၢ်လါန့ၣ်တဲဝဲ တၢ်လၢမဲာ်သၣ်ချံန့ၣ်ဝဲ အိၣ်န့ၣ်အလီၤဆီထီၣ်သ့နီၤ. တမူတကိး ဘၣ်ဆၣ်ဒီးပညါဘီၣ်ခါန့ၣ် အဝဲ ပမဲာ်ချံန့ၣ် အဂံၢ်တမျိုး, ပညါပှၢ်န့ၣ် မဲာ်ချံအဂံၢ်န့ၣ် တမျိုးနီၤ. ဘၣ်ဆၣ်မ့ၢ်အလီၤဆီထီၣ်ဒ်လဲၣ်နီၤ တမူတကိးနီၤ. ယၤဒ်ယတသ့ၣ်ညါဒံးဘၣ်နီၤ. ကဲ မ့မ့ၢ်ကန့ၣ် ဒ်သိးလၢမဲာ်ချံလီၤဆီန့ၣ် ဝဲတကိးအိၣ်တဂၤန့ၣ် ကဟဲတဲပျးလီၤဝဲနီၤ. တဟဲတဲပျးဝဲန့ၣ် တကိးမတၤတဂၤလဲၣ်ဒ်နီၤ, ယကတဲပျးဒ်ဒီးမူတကိးနီၤ. အဝဲတကိးတဂၤန့ၣ် ဘၣ်ဃးဒီးဝဲကၠီကီၢ်လါနီၤ. ပှၤကညီလၢအမံၤဒိၣ်သၣ်ဒိၣ်နီၤ, မံၤဟူသၣ်ဖျါနီၤ. ဝံၤဘျီဒီး ကၠီကီၢ်လါနီၤ. OK, မ့ၢ်မဲာ်ချံန့ၣ် မ့ၢ်အလီၤဆီထီၣ်ဒ်လဲၣ်န့ၣ် ကဲ ပကလဲၤကနၣ်ဘၣ်တကိးလၢကၠီကီၢ်လါတဲလီၤနီၤ. ယကတဲပျးနီၤ, တဲယၤ မုၢ်ဂၤဖါတံၢ် မူတကိး ပုၢ်ဝဲၢ် နီၢ်ကၠီခဲလၢာ်ကစၢ်, အဝဲကီၢ်ချၢကီၢ်ပူၤခဲလၢာ်နီၤ, အခဲအံၤတသံကတဲပျးလီၤ. တၢ်အိၣ်တခါ ပတဲဝဲညီလီၤန့ၣ် ယံာ်ထီၣ်လီၤန့ၣ် အဝဲ ပဖးသံအဂံၢ်တမၤတဘၣ်ဒံး. ကဲ ဘၣ်မနုၤလၢပှၤကိးကလုာ်ကိးဒူၣ်ဒီးကိးဒဲးဒီး လၢပအိၣ်ကၠိလိာ်ကျါလၢခံလၢညါ မိၢ်ပၢ်သ့ၣ်ညါန့ၣ်လီၤ, ကွၢ်တၢ်ကဒုကဒု တၢ်လၢပသးပှၢ်လီၤန့ၣ် ကွၢ်တၢ်ကဒုလီၤ. နာ်က့န့ၣ် အဝဲမုၢ်ဂၤန့ၣ် ယလဲၤပှဲၤတၢ်တယၤ ယဒ့မုၣ်မ့ၢ်ယကွၢ်န့ၣ်အီၤလံာ်တခါ, ယတၢ်လံာ်ဒီးပြံကဲဘျီ ယကွၢ်တဖျါအီၤမး, ကဲဒၣ် နမဲာ်ချံန့ၣ် ကဲအဂ့ၢ်တပှဲၤဒီးလၢညါဘီၣ်ဘၣ်ခါလီၤ နကွၢ်န့ၣ် အဖျါတကထၢခံကထၢယၤန့ၣ်ဧါ. ယတဲအီၤ ယဖးန့ၣ်ဘၣ်လံ ယကွၢ်ဖျါကထၢန့ၣ် အဝဲယဖးတဘၣ်အီၤမး. အဃိသတးန့ၣ် တၢ်မၤ ယကွၢ်လံာ်ဖျါန့ၣ် ဘၣ်ဃးလၢတၢ်ဂီၤဂီၤလါလါမ့ၢ်ဟါန့ၣ် ယကွၢ်န့ၣ် အဝဲတလိၣ်မဲာ်ကးဘၣ်. OK တမူတကိးသ့ၣ်နီၤ, ကၠီကီၢ်လါတဲမူကီး သုနၢ်ဟူဘၣ်ကိးဂၤဒဲးလီၤမ့ၢ်ယၤ, ကၠီကီၢ်လါတဲဝဲဒ်လဲၣ်. အဝဲကွၢ်လီၤလံာ်န့ၣ် အဝဲတဖျါဒိၣ်ဒိၣ်ဘၣ်န့ၣ် ဘၣ်ဆၣ်ဒီးဒ်သိးလၢအဝဲ အတဲမူကီးတၢ်ဂီၤဂီၤလါလါခါန့ၣ် အဝဲန့ၣ်တလိၣ်မဲာ်ကးဘၣ်နီၤ, ကွၢ်ဖျါကိးထံၣ်နီၤ. ယဆိကမိၣ်ပှၤပိာ်ခွါလၢအကိးဂၤဒဲးဒ်နီၤ, အဝဲဒ်သိးလၢ တၢ်ဂီၤဂီၤလါလါခါန့ၣ် တပာ်မဲာ်ကးနာ်က့ ကွၢ်ဖျါကိးဂၤဒဲးနီၤ, ပတတဲလၢၤဘၣ်နီၤ. တမူတကိးနၢ်ပၢၢ်ကိးဂၤဒဲး OK, ဒ်သိးလၢကၠီကီၢ်လါတဲအသိးနီၤ, ယၤနာ်က့နီၤ, ယၤနာ်က့အိၣ်တဘျီနီၤ, ယလဲၤနီၤ, ယလဲၤလီၤလၢအဝဲတၢ်ဖီလာ်န့ၣ်နီၤ. လၢတၢ်ဖီလာ်ဘျီန့ၣ် ယမိၣ်သးအီၣ်မ့ၤဘျီန့ၣ် အဝဲ ယမၢလီၤအီၣ်မ့ၤနီၤ. ယမၢလီၤအီၣ်မ့ၤဘျီန့ၣ် အဝဲ ဖိဒိၣ်မုၣ်ဂၤန့ၣ် ယတဲအီၤ, ဟဲကၠီယမ့ၤနီတခွါ ဖိဒိၣ်မုၣ်, မၤယမ့ၤနီတခွါနီၤ. ဘျီညါန့ၣ် ဖိဒိၣ်မုၣ်ဂၤန့ၣ် တချုးမၤယမ့ၤန့ၣ်ဝဲန့ၣ် အဝဲဟဲလံအိၣ်, အဝဲထံၣ်အီၤယၤ အသ့ၣ်ညါယၤမး, အသ့ၣ်ညါယၤဘျီန့ၣ် အတဲဝဲဖါတံၢ်, နၤတဂၤအံၤတဲဝဲ, တတီၤညါဝဲ တမျိုးက့ၤတဲယၤန့ၣ်နီၤ. ဒီးဖိဒိၣ်မုၣ်ဘၣ်လီၤတမျိုးက့ၤ, တမ့ၢ်ဝဲ, ယထံၣ်နၤလၢညါခါန့ၣ် တမျိုးက့ၤ, တဘျီညါတဲဝဲနလီၤဆီထီၣ်ကးတမျိုးလီၤတဲဝဲန့ၣ်. ဒီးဖိဒိၣ်မုၣ် ယဝဲယတဲနီၤ, မ့ၢ်အလီၤဆီကၢ်လၢမျိုးလဲၣ် နတဲဘၣ်ဖါတံၢ်ဒ်မး, အအံၤဖါတံၢ်, လၢဒီးနအိၣ်ကစၢၢ်ခိခါန့ၣ် ယလဲၤထီၣ်ထံၣ်နၤအိၣ်တဘျီန့ၣ်ယၤ, နဒိၣ်တၢ်ဒီးအဝဲ, ဒ်သိးလၢအဝဲ တမျိုးက့ၤမး တဘျီညါနဟဲလီၤလၢဒီးယထံၣ်ဖုးနၤဒ်တဲဝဲ, အခါအံၤ နထးခိၣ်ဆူၣ်ဒီးတဲဝဲ, ဝါထီၣ်ပူၤဘိပူၤဘိပူၤဘိတဲဝဲန့ၣ်. အမ့ၢ်အီၤတဲဖိဒိၣ်မုၣ်, အမ့ၢ်ဧါယတဲ, နတဲပှၢ်တဲဧါ, နဟဲကွၢ်ဝဲမ့ၢ်ထံယတဲ, နဟဲကွၢ်မ့ၢ်ဘိး, နဟဲသုးဘိးလီၤသးဒ်, သုးဘိးသးယၤနကွၢ်ဒီးဝဲမ့ၢ်ထံဒ်, မ့ၢ်ယထးခိၣ်ဆူၣ်န့ၣ် အဝါပူၤဘိပူၤဘိန့ၣ် မ့ၢ်မ့ၢ်ပှၢ်တဲဧါ. အဝဲဃီဒီး ယကိးဘျီဒီး အဝဲဟဲသုးဘိးသးဒီးယၤတဘိဘိဘိဘျီ အဝဲ အဝဲညိ အဝဲ အကိာ်ယူၢ်ဘိယၤဒီး အဝဲကွၢ်ထံဝဲ ယထးခိၣ်ဆူၣ်ယၤန့ၣ်ဘျီဒီး, ဒီးဖါတံၢ်အမ့ၢ် အမ့ၢ်နတၢ်ဝါထီၣ်ပှၢ်တဲလီၤ. အမ့ၢ်အီၤ ယကးအီၤ ဖိဒိၣ်မုၣ်မ့ၢ်အီၤ, ဒီးမ့ၢ်ဝဲဖါတံၢ်တဲဝဲ, အအံၤ ယတဲနၤ, နၤအံၤ ယတဲဖိဒိၣ်မုၣ်နၤအံၤ နကွၢ်တၢ်န့ၣ်ထံဆးလံတဲ ဖါတံၢ်ထးခိၣ်ဆူၣ်ဝါထီၣ်လၢမ့ၢ်, ဘၣ်ဆၣ်ဒီး ဖါတံၢ်န့ၣ် အထးခိၣ်ဆူၣ်န့ၣ်ဝါထီၣ်ပူၤဘိပူၤဘိလံ. အမ့ၢ်ထံၣ်ထီၣ် မုၣ်ကနီၤဖိဒိၣ်တၢ် ဃံဃံလၤလၤဂ့ၤဂ့ၤဝါဝါဒ်သိးလၢနၤန့ၣ်, ဖါတံၢ်မဲာ်သၣ်ချံန့ၣ် ကပိာ်ထီၣ်မျးကဒါကန့ၣ်မး, ဖါတံၢ်တဲကန့ၣ်မး, တၢ်ထံၣ်အီၤဒီးအဝဲ န့ၢ်ဒၣ်ဒီးစုသၣ်န့ၣ် အဝဲယါယီၤဖဲယချၢကံၤကွံာ်ဒီးထးကျါ အဝဲက့ၤစံၣ်တၢၢ်တၢ်ဟူဧါ, ယဝဲဒ်ဒီး တမီၢ်စုသၣ်ဒီးအတဆါအီၤမးန့ၣ်, ဒ်သိးလၢအဝဲပဲဒုးယၤတဖီတဖီပူၤလီၤနီၤ, OK, တမူတကိးဘၣ်ဆၣ်ဒီး မဲာ်သၣ်ချံန့ၣ် အဝဲဘၣ်မတၤဒဲး ကဲထီၣ်ပှၤကညီန့ၣ် မဲာ်သၣ်ချံလီၤဆီထီၣ်နီၤ, ယတဲဘၣ်ဝဲကန့ၣ် အဝဲက့ၤစံၣ်တၢၢ်နီၤ, OK, ကၠီကီၤလၤတဲဝဲဒ် မဲာ်သၣ်ချံန့ၣ် အလီၤဆီထီၣ်ကန့ၣ်ဘျီ ယဝဲဒီး အဝဲန့ၣ်ယလဲၤတူၢ်ဝဲဒီးယကစၢ်နီၤ, အဃိသတးန့ၣ် ယတဲမုၣ်ဖိတဂၤကန့ၣ်ဘျီဒီး ပှၤမုၣ်ဖိတဂၤန့ၣ် မၤပ့ၢ်ဝဲဒၣ်, အဝဲ ယတဲလၢဝဲ ယမ့ၢ်ထံၣ်မုၣ်ကနီၤဖိဒ်သိးလၢနၤ ယမဲာ်ချံကပီၤအီၣ်မျးနသ့ၣ်ညါယၤ ယတဲယၤန့ၣ် ပှၤဝဲတီၢ်ယၤထးဒ်ဝဲက့ၤစံၣ်တၢၢ်ဒီး, OK, အအံၤဘျီဒီး ကဲ, ပကလဲၤကွၢ်ဘၣ်တကိးလီၤ ဒ်သိးလၢအဝဲကၠီကလၤတဲတၢ်မုၢ်ကီၢ်န့ၣ်နီၤ, အဝဲ အတကိးခွါအိၣ်တဂၤအဝဲ ဖီၣ်ဆၢလီၤဝဲက့ၤနီၤ, အဖီၣ်ဆၢလၢကလဲၣ်ကဲ, ပကလဲၤကွၢ်ဒီး ပကလဲၤကနၣ်ဘၣ်တကိးဒီးနီၤ. ဒ်သိးယတဲန့ၣ် မဲာ်ချံလံၣ်မး, မဲာ်ချံလံၣ်မး, မဲာ်ချံဝဲအံၤ မဲာ်ချံယိယိမ့ၢ်ဘၣ် မဲာ်ချံကွၢ်ပဲပဲ. OK တမုၢ်တကိးသ့ၣ်နီၤ, OK ဒီး, ကဲ, အဝဲပှၤဖီၣ်ဆၢတၢ်တဂၤန့ၣ် အကဲ ကၠီယၤစၤကျိၣ်ထူနီၤ, ယၤစၤကျိၣ်ထူဖီၣ်ဆၢလီၤဝဲနီၤ, နနၢ်ဟူဝဲလံမ့ၢ်ယၤတမုၢ်တကိးနီၤ, မုၢ်ကီၢ်န့ၣ် အတဲဝဲဒ်လဲၣ်ဝဲ, မဲာ်ချံလံၣ်မးတဲဝဲ, မဲာ်ချံဝဲအံၤ ဝဲတယိတတီဘၣ် မဲာ်ချံ အဝဲအကွၢ်တၢ်ပဲပဲနီၤ မုၢ်ကီၢ်ဒီးတဲယၤန့ၣ်နီၤ, လီၤနံၤယဲန့ၣ် ပှၤတဂၤတဲတၢ်နီၤ, အတဲဆၢကဒါကၠီကလၤယၤန့ၣ်နီၤ, ယဆိကမိၣ်ဒ်ဒီး ကၠီယၤစၤတဲဒၣ်န့ၣ် ဒ်အကစၢ်ကျိၣ်ဒုးဘၣ်မးန့ၣ်, အဝဲ မဲာ်ချံဝဲန့ၣ် မဲာ်ချံလံၣ်မး, မဲာ်ချံ ကွၢ်ဃုတၢ်ပဲပဲ ကွၢ်တၢ်ပဲပဲနီၤ, အဝဲတဲယၤန့ၣ်နီၤ, လီၤနံၤယဲနီၤ, မ့မ့ၢ်ယၤဒ်နီၤ, ဒ်သိးတၢ်ထံၣ်ကၠိဒ်ဒီး မဲာ်ချံကွၢ်စု တၢ်ပဲပဲတမ့ၢ်ဘၣ်, မဲာ်ချံဝဲန့ၣ် မဲာ်ချံကွၢ်စု တၢ်ပီၣ်ပီၣ်နီၤ, ပကတဲယၤန့ၣ်နီၤ, တမုၢ်တကိးဒီး OK, ကဲ, ပှၤတဂၤခံဂၤန့ၣ် တတဲကၠီသ့ၣ်ခံပၤန့ၣ် ကၠီသ့ၣ်ခံန့ၣ် အတဲတၢ်နီတမံၤဘၣ်, ဘၣ်ဆၣ်ဒီးအဝဲပှၤတဲတၢ်ခံဂၤန့ၣ်လီၤ, အဝဲ ကၠီကီၤလၤဒီး ကၠီ ယၤစၤကျိၣ်ထူခံဂၤန့ၣ်, ဘၣ်ဆၣ်ယဝဲဒ်ဒီး ဖဲဘၢၣ်စၢၤန့ၣ် ယတဲပၠးဒီးဝဲဒၣ်တစဲးဖိဒ်သိး ယလဲၤထံၣ်ဘၣ်ယတိၢ်ဘၣ်အဂ့ၢ်အကျိၤနီၤ, တမုၢ်တကိးဒီး မ့ၢ်ဟဲတဲနံၤဒၣ်စဲးဖိနီၤ, ဘၣ်ဆၣ်ဒီး မ့ၢ်ကမၣ်ဒီးအဝဲ ဝံသးစူၤလီၤနီၤ, အတမုၢ်တကိးနီၤ, လီၤနံၤယဲဘၣ်, မ့ၢ်ယၤစၤကျိၣ်ထူမ့ၢ်တဲအီၤဒ်ဒီး အဝဲ တၢ်ပူၤပူၤတၢ်ပဲပဲဆၢမုၢ်ဃာ်တၢ်ကျါန့ၣ်ဒုး အတၢ်တပျံၤနီတထံၣ်ဘၣ်နီၤ, အတလီၤဆီဒီးယၤဘၣ်ခဲလၢာ် ယနာ်က့ ယမ့ၢ်တဲနာ်က့ ဘၣ်ဘၣ်ပာ်ဒိၣ်ဆံးဒိၣ်ဆံး မ့ၢ်ပာ်မၤမၤမၤသးမုာ်စဲးဖိနီၤ, ကဲ, တမုၢ်တကိးသ့ၣ်နီၤ, အဝဲ ဘၣ်ဆၣ်ဒီးပဟဲတဲနံၤဒၣ်နံၤညါဒီး ဆိကမိၣ် ယကမၤကတၢၢ်မီၢ်န့ၣ်လီၤနီၤ, တမုၢ်တကိးလၢကွၢ်ပယတၢ်ဂီၤမူ, တမုၢ်တကိးလၢဃ့ၢ်ဃ့ၢ်ဘါယၤ, ယစံးဘျုးစံးဖှိၣ်ဘၣ်နသု, တလီၤတကၠီဒီး ကဲ, FC ကိးဂၤဒဲး မၤသ့အီၣ်အိၣ်ဆူၣ်ချ့ဂၤကိးဂၤဒဲး bye bye.